ကဲ, ဂီၤနံၤဟါနၤလၢအဂ့ၤ, သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ, မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. န့ၣ်မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ, တဟါညါအံၤ တဂီၤညါအံၤ, အဝဲဘၣ်သးတဲန့ၢ်ဝဲဒၣ်တၢ်ကစီၣ်တကဲးဖိန့ၣ်လီၤ. တၢ်ကစီၣ်လၢယအဲၣ်ဒိးတဲအီၤန့ၣ် တၢတၢတခါန့ၣ်, အဝဲ, ကွၢ်ဖဲပှၤကတဲ, ပကတဲကညီဖိလၢ BGF ဒီး KNA သ့ၣ်တဖၣ်ဒီး အခံမးန့ၣ်တအိၣ်ဘဲဘၣ်, တၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲအီၤန့ၣ်တၢတခါ. ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်တၢ်မနုၤလဲၣ်န့ၣ်, ယအဲၣ်ဒိးတဲဝဲဒၣ်လၢ ခီဖျိလၢအမဲရကၤအတၢ်သုးဘူးဃာ်သးဆူ အဝဲန့ၣ်န့ၣ် Indo-Pacific အဃိသတးဒီး ခဲအံၤန့ၣ်တရူးန့ၣ် အဝဲက့ၤမၤဘှါထီၣ်က့ၤဝဲဒၣ် KIA တကဲးဖိန့ၣ်လီၤ. ဒီးဆူညါတခါန့ၣ် ပကွၢ်က့ၤလၢထံကီၢ်လၢအလဲၤထီၣ်လဲၤထီ, ဒီးထံကီၢ်လၢအကဲဒိၣ်ကဲထီသ့ၣ်တဖၣ်န့ၣ် ခီပညီဖးအိၣ်, ခီပညီတၢ်ဖးအိၣ်လံမး, တရူးအကဘီန့ၣ် အဝဲစဲၤခံဒ်လၢအမဲရကၤအလီၢ်ခံန့ၣ် အနံၣ် 40 န့ၣ်, အမျးကယၤ 40 န့ၣ် အဝဲတၢ်လၢပအဲၣ်ဒိးတဲအီၤန့ၣ်လီၤ. တၢ်လၢယအဲၣ်ဒိးတဲန့ၣ် အဝဲတၢတၢတခါန့ၣ် တၢ်မနုၤလဲၣ်န့ၣ်, အဝဲ လီၤဆီဒၣ်တၢ်လၢ ဆၢကတီၢ်ခဲအံၤ တၢ်အိၣ်သးဒ်သိးလၢ မၠးဝတံၤမ့ၢ်ဂ့ၤ, ရွှေကုက္ကိုမ့ၢ်ဂ့ၤန့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်ကလုာ်ကလုာ်လီၤ. ဘၣ်ဆၣ်သနာ်က့ တနံၤညါအံၤ ယထံၣ်ဝဲဒၣ်တၢ်ကစီၣ်လၢအဟးထီၣ်ဝဲဒၣ်တခါ လၢ BGF လၢဒ်သိးသုးခိၣ်ဆံသူး သုးခိၣ်တ့ၢ်ဝ့ သုးခိၣ်မီသိၣ် ဒီးအမူအသကိးသ့ၣ်တဖၣ် တီခိၣ်ရိၣ်မဲဝဲဒၣ် BGF, KNA, KNA သ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်န့ၣ်, တဲဝဲဒၣ်ဒ်အံၤဒီး ပှၤမ့ၢ်တဲလဲၣ်တတဲ, ပှၤမ့ၢ်ဘၣ်ယိၣ်လဲၣ်ဘၣ်ယိၣ်, ပှၤမ့ၢ်ဆိကမိၣ်လဲၣ်ဆိကမိၣ်, ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ် အတၢ်ဟူးတၢ်ဂဲၤ ဒီးအဝဲသ့ၣ်တဖၣ်အတၢ်ဖံးတၢ်မၤန့ၣ် လဲၤအသးန့ၣ် အပိာ်မးလီၤမး, ခီပညီလဲၤအသးဘၣ်ကံဘၣ်ဂီၤလီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ အဝဲ ပှၤတနီၤနီၤဆိကမိၣ်ဒၣ်လၢတၢ်ချၢဒီးကပျံၤဝဲ, ကဖုးဝဲ, ကဆိကမိၣ်ဝဲဒ်လဲၣ်ဒ်လဲၣ်မးနီၤ. ဘၣ်ဆၣ်သနာ်က့န့ၣ် အကစၢ်ဝဲဟီဒီးစံးဝဲဒၣ်လၢတမ့ၢ်တၢ်နီတမံၤဘၣ်. ဘၣ်မနုၤလဲၣ်န့ၣ် ဒ်သိးနံၣ်ထီၣ်သီခဲကိာ်န့ၣ် အဝဲသ့ၣ်တဖၣ်န့ၣ် ကမၤဝဲဒၣ် နံၣ်ထီၣ်သီန့ၣ် ကံကံကဲးကဲးဒိၣ်ဒိၣ်မုၢ်မုၢ် ဒီးကဟ့ၣ်စ့ၢ်ကီးဝဲဒၣ်ခိၣ်ဖးသ့ၣ်တဖၣ်လၢ ပကတဲလဲၣ်, ကဟ့ၣ်စ့ၢ်ကီးဝဲဒၣ်ခိၣ်ဖးသ့ၣ်တဖၣ်လၢ ပှၤထူဘီဖိလၢအမ့ၢ်န့ၢ်တၢန့ၣ် ကဟ့ၣ်ဝဲဒၣ် စ့ပယီၤန့ၣ် အကလီၢ် 1500, ဒီးထူန့ၣ်အဘး 10 န့ၣ် ပနၢ်ဟူဘၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢ သုးရ့ၣ်မ့ထိ ပာ်လီၤဝဲဒၣ်တၢ်ကစီၣ်ပူၤလီၤ. ခဲအံၤန့ၣ် မၠးဝတံၤန့ၣ် တၢ်ဂၢၢ်ထီၣ်ထဲလဲၣ် တဂၢၢ်ထီၣ်ထဲလဲၣ်န့ၣ် ပှၤကိးဂၤဒဲးထံၣ်လီၤမးနီၤ. ခဲအံၤန့ၣ် အဝဲဘၣ်ဃးလၢ အတၢ်ဘၣ်ဃးလၢပကတဲလၢ စံယိဝဲဒၣ်မဲမးနီၤ, ခီပညီကမၤဝဲဒၣ် election ကမၤဝဲဒၣ်တၢ်ဃုထၢအဝဲန့ၣ်န့ၣ် ပျၢ်လီၤဝဲဒၣ်အပှၤလံ. ခီပညီန့ၣ် လီၤစံယိဝဲဒၣ်မဲလံန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ကတဲလဲၣ်တဲတဲန့ၣ် အဝဲသ့ၣ်တဖၣ်ဟီၣ်ကဝီၤန့ၣ် အိၣ်ခ့လီၤမးနီၤ တခါ. ဒီးခံမံၤတမံၤန့ၣ် ဆူမဲာ်ညါတခါန့ၣ် ယထံၣ်ဘၣ်လၢ သိၣ်မှံၤလီၤဆီဒၣ်တၢ်လၢ အဝဲန့ၣ် ပယီၤဒီးသုးမီၤစိရိၤသ့ၣ်တဖၣ် ပာ်ဖှိၣ်ထီၣ်အသးဒီးလၢကီၢ်ကရံၣ် အဝဲန့ၣ်ပကတဲလၢ တီၣ် မြောက်ပိုင်း မးနီၤ, တခီပၤန့ၣ် ပထံၣ်ဘၣ်လၢ ပာ်ဖှိၣ်လီၤအသးဒီး PC ဒီး DKBA အဘိၣ်ဘံၣ်တနီၤန့ၣ် အိၣ်စ့ၢ်ကီးဝဲဒၣ်လီၤ. ဒီးလၢ အဝဲန့ၣ်သုးက့ဃုဟီၣ်ကဝီၤ လၢမိၢ်ပံနဲၣ်မးနီၤ, ပကွၢ်က့ၤလၢမဟါန့ၣ် က့တက့န့ၣ် အဝဲ တီနီၣ် news ပာ်ဖျါစ့ၢ်ကီးဝဲဒၣ်လၢ တၢ်ဒုးကဲထီၣ်မဟါန့ၣ်ဒီး DKBA အဝဲ ဒ်သိး DKBA လၢပာ်ဖှိၣ်မၤသကိးဒီးသုးသ့ၣ်တဖၣ်န့ၣ် အဝဲဖဲမဟါန့ၣ် ယ့ၣ်ပလူအသုး ဒီးသုးက့ဃုအသုးသိၣ်မှံၤသ့ၣ်တဖၣ် နုာ်လီၤခးတံၢ်အီၤဒီး အဝဲန့ၣ်န့ၣ် တၢ်ကစီၣ်ဟးထီၣ်က့ၤဝဲဒၣ်မုၢ်ဂီၤတဂီၤညါအံၤလီၤ. အဝဲန့ၣ်သံဝဲဒၣ်ပှၤ ယဲၢ်ဂၤ, ဒီးတၢ်ဘၣ်ဒိဘၣ်ထံးန့ၣ်အိၣ်စ့ၢ်ကီးဝဲဒၣ်လီၤန့ၣ် အဝဲဒၣ်လၢပအဲၣ်ဒိးပာ်ဖျါတခါန့ၣ်လီၤ. ဒီးဆူမဲာ်ညါတခါ နမ့ၢ်ကွၢ်က့ၤပှၤဂဲၤဝဲဒၣ်ထံရူၢ်ကီၢ်သဲးသ့ၣ်တဖၣ် လၢကီၢ်ပယီၤတၢ်အိၣ်သး ကီၢ်မုၢ်နုာ်အတၢ်အိၣ်သးဝဲန့ၣ် တမ့ၢ်တၢ်ဘျးထဲ အဝဲန့ၣ်န့ၣ် ပကတဲလၢ တမ့ၢ်တၢ်ဘျးထဲ အဝဲန့ၣ်ကလုာ်ဒူၣ်ဖိဘၣ်, မ့ၢ်စ့ၢ်ကီးတၢ်ဘျးဃုာ်ဝဲဒၣ်ဒီး international ဒီးထံကီၢ်ဖးဒိၣ်ဒီးအမ့ၢ်ဝဲဒၣ်တရူးဒီး Russia မ့ၢ်ဂ့ၤ တရူးမ့ၢ်ဂ့ၤဒီး အဝဲန့ၣ် အမဲရကၤမ့ၢ်ဂ့ၤန့ၣ် ပာ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤဃိလၢပတဲပာ်ဃုာ်ဒ်န့ၣ်လဲၣ်န့ၣ် အဝဲ လၢအပူၤကွံာ်တဘျုးလါညါန့ၣ် ပထံၣ်ဘၣ်လၢ တရူးန့ၣ် အဝဲပံးဝဲဒၣ် ခီပညီန့ၣ် တရူးန့ၣ်ပံးဝဲဒၣ် KIA KIO သ့ၣ်တဖၣ်တ့ၢ်တ့ၢ်လီၤ. ဘၣ်ဆၣ်ဒီးမုၢ်နံၤဖဲလၢ Donald Trump ဟဲနုာ်လီၤဝဲဒၣ်လၢ ပကတဲ Indo-Pacific အကိးညါပူၤ လၢ Malaysia အဆၢကတီၢ်န့ၣ် အဝဲသ့ၣ်တဖၣ်မ့ၢ်နီၤ အဝဲသ့ၣ်တဖၣ်န့ၣ် ခီပညီလၢတၢ်ကျဲခိၣ်သွၣ်ပူၤန့ၣ် အဝဲသ့ၣ်တဖၣ်န့ၣ် အိးထီၣ်က့ၤဝဲဒၣ်တၢ်ခွဲးတၢ်ယာ်, အိးထီၣ်က့ၤဝဲဒၣ်ကျဲလၢအပ့းဃာ်ဝဲဒၣ် KIA သ့ၣ်တဖၣ်, ပကွၢ်က့ၤလၢ gate န့ၣ်အိၣ်ဝဲဒၣ်ဃိးဘိမ့ၢ်နီၤ, gate အကျဲအိၣ်ဝဲဒၣ်ဃိးဘိန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်လၢအဝဲန့ၣ် အဝဲတရူးသ့ၣ်တဖၣ်န့ၣ် အဝဲအိးထီၣ်န့ၢ်ဝဲဒၣ် ကချ့ၣ်လံန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဘၣ်မနုၤဃိလဲၣ်န့ၣ် တၢ်ဂ့ၢ်တၢ်ကျိၤဘၣ်ဃးဒီးကချ့ၣ်တၢ်ဂ့ၢ်တၢ်ကျိၤန့ၣ် အမဲရကၤနာ်က့န့ၣ် ဆိကမိၣ်ဃာ်လံဝဲလံ ဖးယံာ်လံ, ခီပညီန့ၣ် ဟီၣ်လာ်တၢ်ထူးတၢ်တီၤန့ၣ်အိၣ်သ့ၣ်တဖၣ် လၢတၢ်အိၣ်ဒံးအဃိသတးန့ၣ် အဝဲကဲထီၣ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်န့ၣ် အဒိန့ၣ် ဘၣ်ယိၣ်ဝဲဒၣ်လၢအမဲရကၤကဟံးန့ၢ်တၢ်ခွဲးတၢ်ယာ် အမဲရကၤကဟံးန့ၢ်တၢ်ဆၢကတီၢ်ဒံးအဃိသတးဒီး အဝဲန့ၣ်အိးထီၣ်က့ၤဝဲဒၣ် ဒ်သိးခီပညီန့ၣ် မၤပှဲၤက့ၤဝဲဒၣ်န့ၣ်လီၤန့ၣ် ပှၤတနီၤနီၤသူသးဝဲဒၣ် ဒ်န့ၣ်န့ၣ်လီၤ. ဒီးပကွၢ်က့ၤလၢ Doctor လါကၠီၤစီစ့ၢ်ကီးတဲဝဲဒၣ် အဃိသတးန့ၣ်ဒီး တရူးဃီန့ၣ် မ့ၢ်တအိးထီၣ်ဘၣ်ဖုသၢပျၢၤဃီဒီး ခဲအံၤဒီးတၢ်ကီတၢ်ခဲ အကဘၣ်အီၤ ဒီးကလုာ်ဒူၣ်ဖိဒ်သိးအဝဲန့ၣ် ကချ့ၣ်သ့ၣ်တဖၣ်ဒီး အတၢ်အိၣ်ယၢၤသ့ၣ်တဖၣ် national resources သ့ၣ်တဖၣ်အိၣ်ဝဲဒၣ်လၢလၢပှဲၤပှဲၤလီၤ. အဃိသတးန့ၣ်ဒီး အဝဲကမၤသကိးဝဲဒၣ်အမဲရကၤဒီးလီၤတံၢ်လီၤ. နာ်က့လၢကျဲဝဲဒၣ်အမဲရကၤ သုတနုာ်လီၤသုတန့ၢ်အဂီၢ်ဒီး တရူးဃီန့ၣ် ဟံးအါထီၣ်က့ၤဝဲဒၣ်တၢ်ခွဲးတၢ်ယာ်တစဲးဖိဒ်န့ၣ် ဒီးဒ်န့ၣ်အသိးန့ၣ် အမဲရကၤန့ၣ် ဟဲလီၤဝဲဒၣ်လၢ Indo-Pacific တဘျီညါအံၤန့ၣ် ထိဝဲဒၣ်လက်မှတ်ဒီးကီၢ်တဘျုးဘ့ၣ်ညါ ပကွၢ်သိဖုၣ်ခီမ့ၢ်ဂ့ၤ, ဒီး Malaysia မ့ၢ်ဂ့ၤ, ဒီးအဝဲန့ၣ် ယိၤမ့ၢ်ဂ့ၤ, Cambodia မ့ၢ်ဂ့ၤ, သ့ၣ်တဖၣ်န့ၣ် ဒ်သိးလၢကထုးထီၣ်ဝဲဒၣ် ဟီၣ်လာ်တၢ်ထူးတၢ်တီၤသ့ၣ်တဖၣ်န့ၣ် ထိလီၤဝဲဒၣ် လက်မှတ်န့ၣ်လီၤ. ဒီးလၢကထိဝဲဒၣ်လက်မှတ်ဒံးအဂီၢ်ဃီဒီး ပကွၢ်က့ၤလၢ Bangkok Post မ့ၢ်နီၤ, လၢယိၤတၢ်ကစီၣ်ဃီန့ၣ် ပှၤတနီၤနီၤန့ၣ် အဝဲဘၣ်ကိၢ်ဘၣ်ဂီၤဝဲဒၣ် ယိၤအပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤဝဲဒၣ်လၢပထိဝဲဒၣ်လက်မှတ်ဝဲန့ၣ် မ့ၢ်တၢ်လၢကမၣ်ဖးဒိၣ်လီၤ. တုၤလၢနထိလက်မှတ်ဒီးအမဲရကၤလံန့ၣ် ပှၤလၢနကဘၣ်ယံာ်ဆဲးအီၤ ခီပညီန့ၣ်ကဘၣ် challenge တၢ်ဒုးအီၤမ့ၢ်နီၤ, challenges ဒီးတၢ်ဃီန့ၣ်ကအိၣ်ဝဲဒၣ်လၢတရူးလီၤ. အဃိသတးဒီးမ့ၢ်ဝဲဒၣ်တၢ်ဘၣ်ယိၣ်တခါလီၤန့ၣ် ပှၤအါဂၤသူသးဝဲဒၣ်တအိၣ်သးဒ်န့ၣ် ဘၣ်ဆၣ်ဒီး တပၤဒ့ဃီန့ၣ် ကမ့ၢ်ဒၣ်ကမၤလဲၢ်ထီၣ်ဝဲဒၣ်ဟီၣ်ခိၣ်, ဒီးတပၤဒ့ဃီန့ၣ် ကမ့ၢ်ဒၣ်လၢက tanker ဝဲဒၣ်တရူးအဂီၢ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်လီၤတံၢ်လီၤဆဲးလီၤ. ဒီးဆူမဲာ်ညါတခါန့ၣ် တရူးနာ်က့န့ၣ် တၢ်အိၣ်သးဒံးအဃိသတးန့ၣ် အဝဲန့ၣ်ဘၣ်ပလီၢ်သးဒီးဘၣ်ကွၢ်ဆၢၣ်မဲာ်စ့ၢ်ကီးသး, ဘၣ် ခီပညီန့ၣ် ဘၣ်ထိးဝဲဒၣ်တၢ်ကိးမံၤဒဲးလီၤမး. ပကွၢ်က့ၤဖဲအမဲရကၤနုာ်လီၤဝဲဒၣ် Malaysia ဝံၤတဘျီဃီန့ၣ် အဝဲ Taiwan ကၠိသွဲၣ်မ့ၢ်နီၤ, ခီပညီ Taiwan အကီၢ်ကပၤန့ၣ် အဝဲသ့ၣ်တဖၣ်န့ၣ် ဟဲဝဲဒၣ်တၢ်ကဘီယူၤသ့ၣ်တဖၣ်န့ၣ် ဒီဖုဒီဂီၢ် ကတီၤထီၣ်အသးဒ်သိးလၢအဝဲန့ၣ်န့ၣ် တၢ်ဒုးတၢ်ယၤမ့ၢ်ကဲထီၣ်ဘၣ်ဖုသၢပျၢၤဒီး အဝဲန့ၣ်က tanker ဝဲဒၣ် US ကန့ၢ်အဂီၢ် ဒီးသိၣ်မှံၤသ့ၣ်တဖၣ်ကန့ၢ်အဂီၢ် အဝဲ ခီပညီန့ၣ် ဒ်သိးလၢအဝဲသ့ၣ်တဖၣ်န့ၣ် က tanker ဝဲဒၣ်အမဲရကၤအဂီၢ်လီၤ. ဒီးလၢက tanker ဝဲဒၣ်အမဲရကၤအဂီၢ်အဃိသတးန့ၣ်န့ၣ် ဘၣ်ကတီၤဆိသးလီၤ. ဒီးအမဲရကၤစ့ၢ်ကီးန့ၣ် အဝဲဃုအါထီၣ်ဝဲဒၣ် အသိၣ်အမှံၤ ဒီး ထံအကီၢ်သိၣ်မှံၤသ့ၣ်တဖၣ်လၢ ကီၢ် Indo-Pacific အကိးညါပူၤန့ၣ်လီၤ. ဒီးလၢပထံၣ်ဘၣ်လၢအမဲရကၤန့ၣ် အဝဲတၢ်အဲၣ်သုးမုၢ်သံၣ်ဘိန့ၣ် လၢတၢ်အိၣ်သးဒံးအဖီခိၣ်န့ၣ် Donald Trump မၤဝဲဒၣ်တၢ်ရဲၣ်တၢ်ကျဲၤဝဲအံၤန့ၣ် အဝဲသ့ၣ်တဖၣ်န့ၣ် ခီပညီ shutdown မ့ၢ်နီၤ, government shutdown အဆၢကတီၢ်န့ၣ် ပထံၣ်ဘၣ်လၢ အဝဲ ကဘၣ်ဆှၢဝဲဒၣ်အကျိၣ်စ့သ့ၣ်တဖၣ် သုသိၣ်မှံၤအိၣ်မ့ၢ်ဂ့ၤ ဒီးပှၤသုးဖိလါမုၢ်လါလဲအိၣ်မ့ၢ်ဂ့ၤန့ၣ် ဆှၢဝဲတန့ၢ် တဆှၢဝဲဘၣ်မ့ၢ်နီၤ, တဆှၢဝဲဘၣ်ဆၣ်သနာ်က့န့ၣ် အဝဲပှၤလၢအထီခးဝဲဒၣ် Donald Trump တဂၤလီၤ. ဒီးပှၤဝဲန့ၣ် ဆိကမိၣ်သးကဘၣ်မ့ၢ်တထ့ဖးဒိၣ်တဂၤလီၤ. အဝဲန့ၣ်ဒ်သိးလၢအဝဲန့ၣ်န့ၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် အသးသဟီၣ်သုတလီၤစှၤတဂ့ၤအဂီၢ်န့ၣ် အဝဲဆှၢတၢ်ကစီၣ်ပာ်ဖျါဝဲဒၣ်လၢ အဝဲမၤစၢၤလီၤဒၣ် dollar န့ၣ် ပကတဲအကလီၢ် 130 မ့ၢ်နီၤ, အသ့န့ၣ် 130 လၢအမဲရကၤ dollar ဒီးအဝဲဆှၢဝဲဒၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် တမၤဖျါဝဲဒၣ်အမံၤဘၣ်. ဒ်သိးလၢပှၤသုးဖိသ့ၣ်တဖၣ်န့ၣ် ကထဲးခၢၣ်တၢ်လၢဟီၣ်ခိၣ် ဒီတဘ့ၣ်ညါအဂီၢ်န့ၣ် ကန့ၢ်ဝဲဒၣ်အဂီၢ်န့ၣ် အဝဲမၤဝဲဒၣ်တၢ်ရဲၣ်တၢ်ကျဲၤဝဲန့ၣ်လီၤ. ဒီးတခါ ဒ်န့ၣ်အသိးန့ၣ် အမဲရကၤစ့ၢ်ကီးန့ၣ် လၢတၢ်မုၢ်ကျိၤဝဲၤကွာ်ဒ်အံၤအဃိသတးဒီး ခီပညီန့ၣ် ပကတဲ စီးပွားရေး ဒီးပကတဲ လူမှုရေး ဒီးပကတဲလၢ နိုင်ငံရေး ခီဒၣ်ဝဲတၢ်ပာ်ဃုာ်ပာ်ဂီၢ်လီၤမ့ၢ်နီၤ တခါ. ဒီးပမ့ၢ်ကွၢ်က့ၤတၢ်ကစီၣ်တခီဒီး အဝဲန့ၣ် Reuters ကွဲးဝဲဒၣ်မ့ၢ်ဂ့ၤ ဒီးလၢအဝဲ People's Spring က့ၤကျိၣ်ထံကဝဲန့ၣ် တၢ်လီၤဆီတခါ ခဲအံၤန့ၣ် တရူးအထံကီၢ် လၢအပျၢ်လီၤဝဲဒၣ်တၢ်စုကဝဲၤ လၢအပတီၢ်ထီဒ်လၢအဝဲလီၤဆီဒၣ်တၢ်လၢပကတဲ Navy သနီၤ ကထံအသုးသ့ၣ်တဖၣ်န့ၣ် အတၢ်ပတီၢ်ဖးထီညါ ပျၢ်လီၤဝဲဒၣ်တယံာ်ဒံးဘၣ်ဒီး ပှၤထံဂုၤကီၢ်ဂၤသ့ၣ်တဖၣ် က့ၤသိသးက့ၤဝဲဒၣ် တၢ်အိၣ်သးကလုာ်ကလုာ်ဒီးက့ၤထိၣ်သတြီၤက့ၤဝဲဒၣ်တၢ်အိၣ်သးကလုာ်ကလုာ်န့ၣ် တၢ်လီၤဆီတခါ အမဲရကၤအထ ထံအသုးန့ၣ်ဘ့ၣ်လၢအပူၤကွံာ်ဝဲဒၣ်အနံၣ် 50 လံ, နာ်က့န့ၣ် တရူးအန့ၣ်ဘ့ၣ်လၢအပၢၢ်ထီၣ်ဝဲဒၣ်သီသီခဲ model န့ၣ် ဘၣ်ဆၣ်သနာ်က့န့ၣ် model န့ၣ် အတၢ် ပကတဲလၢအတၢ် ပတီၢ်ဖုၣ်န့ၣ်ဒ် အဝဲန့ၣ်အမဲရကၤန့ၣ် ကအိၣ်ဝဲဒၣ် 140 မ့ၢ်နီၤ, ခီပညီန့ၣ် ကအိၣ်လိၤထီၣ်ဝဲဒၣ်အမဲရကၤကဘီဝဲန့ၣ်ကန့ၢ်အဂီၢ်န့ၣ် ကအိၣ်ဒၣ်ဖဲ 160 လီၤ. နာ်က့န့ၣ် မ့မ့ၢ်လၢ 140 န့ၣ် အဝဲအမဲရကၤအကဘီန့ၣ် လဲၤလၢတၢ်မဲာ်ညါဖးယံာ်လီၤမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပကဘၣ်ကွၢ်ထံဆိကမိၣ်ဟီၣ်ခိၣ်ဒီဖျၢၣ် အတၢ်ဒုးတၢ်ယၤ တရူးန့ၣ် ပှၤတနီၤနီၤတဲတရူးဧါန့ၣ် လဲၤထီၣ်လဲၤထီဖးဒိၣ်, နမ့ၢ်ကွၢ်ကဒါက့ၤလၢ အထံၣ်မ့ၢ်ဂ့ၤ, ဒီးမ့ၢ်ကွၢ်ကဒါက့ၤလၢအဝဲန့ၣ်န့ၣ် ပကတဲအထံၣ်, ဒီးမ့ၢ်ကွၢ်ကဒါတၢ်စုကဝဲၤတၢ်ကူၣ်ဘၣ်ကူၣ်သ့အကလုာ်ကလုာ်န့ၣ် ကဘၣ်အိၣ်တ့ၢ်လၢအမဲရကၤလီၢ်ခံန့ၣ် ဒီဒူၣ်ဒီထၢမး, လၢထံသုးမ့ၢ်ဂ့ၤ ကလံၤသုးမ့ၢ်ဂ့ၤ လၢခိသုးမ့ၢ်ဂ့ၤဒီး ကအိၣ်ဒီဒူၣ်ဒီထၢလီၤ. ဒီးအမဲရကၤဟီဒီး မ့ၢ်ကွၢ်က့ၤလၢအဝဲန့ၣ် ကမၤဒၣ် military exercise လၢအကစၢ်ထံကစၢ်ကီၢ် ပကတဲဒ်သိးမၤဒၣ် parade မ့ၢ်နီၤ, လၢကစၢ်ထံကစၢ်ကီၢ်န့ၣ် တမၤဝဲဒၣ်န့ၣ် အိၣ်ဝဲနံၣ် 20 30 လံ, နာ်က့အါတက့ၢ်ဟးမၤဝဲဒၣ်ဒ်သိးပကတဲ Golden Cobra အဝဲန့ၣ် operation မ့ၢ်ဂ့ၤ, ဒီး Indo-Pacific operation မ့ၢ်ဂ့ၤ, ဒီးလၢ Middle East မ့ၢ်ဂ့ၤန့ၣ် မၤဝဲအိၣ်, အဃိသတးန့ၣ်ဒီး အဝဲတၢ်လီၤဆီသ့ၣ်တဖၣ် မ့မ့ၢ်သိးအဝဲန့ၣ်န့ၣ် Korea မ့ၢ်ဂ့ၤ, North Korea မ့ၢ်ဂ့ၤ, ဒီး အဝဲန့ၣ် Russia မ့ၢ်ဂ့ၤ, ဒီးဒ်သိးအဝဲန့ၣ် တရူးမ့ၢ်ဂ့ၤ ဟီဒီးအါတက့ၢ်လၢမၤဝဲဒၣ်တနံၣ်တဘျီ တနံၣ်တဘျီန့ၣ် ဖဲလၢပကတဲလၢ Victory Day မ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲလၢတၢ် မုၢ်နံၤလီၤဆီသ့ၣ်တဖၣ်သ့ၣ် အါတက့ၢ်လၢမၤဝဲလီၤ. ဘၣ်ဆၣ်နာ်က့တၢ်လီၤဆီန့ၣ် လၢအမဲရကၤတဖုန့ၣ် တမျိုးတကဲမ့ၢ်နီၤ, နာ်က့တၢ်ကူၣ်ဘၣ်ကူၣ်သ့ဟီဒီးအတၢ်လဲၤဖးထီလံမ့ၢ်နီၤ, အဃိသတးဒီး အဝဲ အမဲရကၤဒီးတၢ်လဲၤဖးထီလံမ့ၢ်, အဃိသတးန့ၣ်ဒီး မ့ၢ်ကမၤဝဲပိာ်စၢ်ဒ်လဲၣ် ကလဲၤဒ်လဲၣ်ဟီဒီး အဝဲဘၣ် တၢ်ခဲလၢာ်ပှၤဒီးအိၣ်ဒၣ်လၢလံာ်ပူၤလဲၣ်ပူၤဒီး အဝဲနဘၣ်ဖးလံာ် ဒီးဘၣ်ကွၢ်တၢ်ကိးပူၤကိးပူၤလီၤမ့ၢ်နီၤ တခါ, ဒီးပကွၢ်ကဒါက့ၤ ယအဲၣ်ဒိးတဲလီၢ်ခံကတၢၢ်တခါန့ၣ်လဲၣ်န့ၣ် လၢရၢၢ်ခၢၣ်တၢ်ဒုးလီၤ. ရၢၢ်ခၢၣ်တၢ်ဒုးန့ၣ် ဖးဆူၣ်ညါ ဆၢကတီၢ်ခဲအံၤန့ၣ် ပကွၢ်က့ၤလၢအဝဲန့ၣ်န့ၣ် စံးတွံၣ်ဟီဒီး နၤခးယၤခး နၤဒုးယၤဒုးဒီး ယဲ စခါတနီၤန့ၣ် အဝဲအံၤအံၤမၤန့ၢ်န့ၣ်အိၣ်, ဘၣ်ဆၣ်ဒီးမ့မ့ၢ်လၢ ကၠီမၠူၣ်တခီန့ၣ် အဝဲတၢ်လီၢ်တနီၤနီၤန့ၣ် ခီဖျိလၢပယီၤထီၣ်ဝဲဒၣ်လၢအရှ့အဟိအဃိသတးဒီး အဝဲန့ၣ်န့ၣ် ရၢၢ်ခၢၣ်ဘၣ်သုးက့ၤအသးန့ၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး တနံၤညါအံၤ တဟါညါအံၤ တဂီၤညါအံၤဃီဒီး အဝဲယကတဲဘၣ်စၢၤတၢ်ကစီၣ်ပှဲၤလီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.